တၢ်ယူးယီၣ်ပာ်ကဲ တၢ်ပာ်ဒိၣ်ပာ်ထီ မိၢ်ပၢ်ဖံဖု. ဘၣ်ဆၣ်သနာ်က့ဒီး ပဟဲအိၣ်မူလၢကီၢ်သၢဘ့ၣ်တဘ့ၣ်အံၤန့ၣ်ဒီး တၢ်သ့ၣ်တဖၣ်န့ၣ် လီၤမၢ်ဝဲဒၣ်, တၢ်သ့ၣ်တဖၣ်န့ၣ် စှၤလီၤဝဲဒၣ်. အဃိသတးန့ၣ်ဒီး အဝဲအံၤမ့ၢ်တၢ်လၢအလီၢ်အိၣ်ဝဲဒၣ် လၢပကဘၣ်စံၣ်တဲၤတဲလီၤ, မ့ၢ်တၢ်အလီၢ်လၢပကဘၣ်မၤယုာ် မၤပျးပဖိပလံၤသ့ၣ်တဖၣ်န့ၣ်လီၤ. တချုးဒံးလၢတၢ်ကွၢ်ထွဲသူၣ်ကံၢ်သးပှၢ် လၢအိၣ်မဟါအံၤအိၣ်ထီၣ်ဘၣ်န့ၣ်ဒီး ပဟဲတုၤဆိဒီး ပဟဲတုၤန့ၣ်ဒီး သူၣ်ကံၢ်သးပှၢ်အိၣ်တနီၤ ဒီးယတၢ်လဲၤခီဖျိဘၣ်ဖုတဂၤသ့လံ. အဝဲအဖိအလံၤတအိၣ်ဘၣ်, ဒီးအဝဲဟဲအိၣ်လၢအိၣ်မဟါ, တမ့ၢ်လၢဟဲတဘျီဃီဘၣ်, ဟဲပၠီလၢတၢ်လီၢ်ဂၤလၢခံဒီးဟဲဖဲအံၤ, ဒီးဖိလံၤတအိၣ်ဘၣ်, ဘူးတံၢ်ဆွေမျိုး ဘူးဘူးတံၢ်တံၢ်တအိၣ်ဘၣ်, လၢခံကတၢၢ်န့ၣ်ဒီး ပှၤကိးပှၤ ဒီးအဝဲန့ၣ်မ့ၢ်ဘၣ်တဲန့ၣ်ဒီး ပှၤလဲၤပာ်လၢ hospice လီၤ. ခီပညီန့ၣ်ဒီး လၢတၢ်ဆါဟံၣ်အကတၢၢ်လီၤ. ဒီးပလဲၤထံၣ်အီၤဒီးအဝဲဟီၣ်ညါ, ဒီးအိၣ်လၢအကီၢ်ဆံဘျဲၣ်လံ, ဟီၣ်, ဒီးပသးကညီၤ ပကွၢ်ဒီးပသးကညီၤလီၤ. ဒီးလၢခံကတၢၢ် ပဃုသ့ၣ်ညါတဆီဘၣ်တဆီန့ၣ်ဒီး ပှၤလၢအသ့ၣ်ညါအီၤ မ့ၢ်ဘၣ်တဲဘူးတံၢ်ဆွေမျိုးတမ့ၢ်ဘၣ်, ပှၤလၢသ့ၣ်ညါ ဘူးတံၢ်တစဲး အလီၤစၢၤလီၤသွဲၣ်ကဘၣ်ထွဲတစဲး, ဒီးလၢခံကတၢၢ်န့ၣ်ဒီး ပတဲသကိးလၢ ပကဟဲက့ၤကိးအီၤ ဒီးဒူၣ်ဖိထၢဖိတဒူၣ်န့ၣ် ကကွၢ်ထွဲအီၤ, ဒီးခါဖဲန့ၣ်ဒုး ကွၢ်ထွဲမုၢ်သးကလီလီၤ. ဒီးဖုတဂၤအံၤလၢခံအိၣ်ဆူၣ်ထီၣ်က့ၤတစဲးဘၣ်တစဲး, ဒီးယလဲၤအိၣ်သကိး ပတဲလီၤနံၤတၢ်, အဝဲတဲဝဲဒၣ် ဖိဒိၣ်သရၣ်ဧၢ, ကလီၤဝါကွၢ်ပှၤသးပှၢ်အလီၢ်န့ၣ်ဒီး တၢ်လီၢ်ဝဲန့ၣ်ဒုးလရာ်အကဒု တဲဝဲ တၢ်တနၢ်ပၢၢ်ပှၤကျိာ် ဒီးလၢလၢအထူသနူတဒ်သိး ယတဲအီၤဘၣ်လဲၣ်. အဝဲတဲတၢ်ကတိၤဒုး တဲလၢာ်လၢာ်မး နာ်က့ကတဲ, တၢ်လၢတလူၤတကြၢးဖီၣ်အလီၢ်ဖီၣ်, တၢ်လၢတကြၢးဖူလဲအလီၢ်ဖူလဲ တဲဝဲဒၣ်, တၢ်မုာ်ဝဲလဲၣ် တဲဝဲဒၣ်. အဃိသတးန့ၣ်ဒီး ဟဲက့ၤအိၣ်ဘၣ်က့ၤလၢ ဖိဒိၣ်ကၠၣ်လံၤပှၤကညီ ကွၢ်ထွဲဒီးသူၣ်ခုသးခုဒီး မ့ၢ်ဘၣ်တဲန့ၣ်ဒီး လၢခံကတၢၢ် အဝဲသ့ဒၣ်လၢဒူၣ်ဖိထၢဖိလၢကွၢ်ထွဲလီၤ. တၢ်အဃိသတးန့ၣ်ဒီး ယအဲၣ်ဒိးတဲဒ်န့ၣ်လီၤ. ပဝဲသူၣ်က့သးပှၢ်သ့ၣ်တဖၣ် ပဘၣ်ဆိၣ်ဂ့ၤ ခီဖျိလၢပသိးပကျါ ပပှၤကူၣ်သ့ကူၣ်ဘၣ်, မ့ၢ်ကထံၣ်သူၣ်စၢ်သးဘီၣ်လၢ ပှၤကိးဂၤဒဲးလၢတီခိၣ်ရိၣ်မဲသ့ၣ်တဖၣ်မ့ၢ်သူၣ်စၢ်သးဘီၣ်လီၤ. ပှၤလၢအအိၣ်ဒီးတၢ်ထံၣ်တၢ်မံမီၢ် တၢ်အဲၣ်အံၤတကလုာ်အိၣ်ဝဲအဃိသတးန့ၣ်ဒီး ခဲအံၤသူၣ်က့သးပှၢ်သ့ၣ်တဖၣ် ဘၣ်ဆိၣ်ဂ့ၤဆိၣ်ဝါ အဝဲအံၤမ့ၢ်တၢ်ဘျုးတၢ်ဖှိၣ်လီၤ. ပအိၣ်လၢကီၢ်ဆၢ, ပအိၣ်လၢကီၢ်ကၠီၣ်တဲၣ်, ပအိၣ်လၢဒဲကဝီၤ, တၢ်ကွၢ်ထွဲဖိသၣ်ဘီန့ၣ်ဒုးအိၣ်ဒီဒူၣ်လီၤ. ဘၣ်ဆၣ်သနာ်က့ဒီး တၢ်ကကွၢ်ထွဲပှၤသူၣ်က့သးပှၢ်ဒ်အံၤ တအိၣ်ဘၣ်. သရၣ်ဒိၣ်ကွဲးကဘီဒီးယၤ ပအိၣ်လၢကီၢ်ဆၢအခါန့ၣ် ပတဲသကိး ပဆိကမိၣ်ပကမၤဝဲဒၣ်တၢ်ကွၢ်ထွဲပှၤသးပှၢ်, နာ်က့န့ၣ်ဒီး တၢ်ခွဲးတၢ်ယာ်တဟ့ၣ်ပှၤအခွဲးဘၣ်. တၢ်ဝဲန့ၣ်အိၣ်ဒံးလၢယတၢ်ဆိကမိၣ်ပူၤထီဘိလီၤ. ယဲယဘၣ်ဆိၣ်ဂ့ၤကစၢ်ယွၤလၢ ဘၣ်ဆၣ်သနာ်က့န့ၣ်ဒီး ယသ့ၣ်ညါတမံၤန့ၣ်ဒီး ယမိၢ်န့ၣ်သံအခါန့ၣ် ယတနီၣ်အသးဘၣ် ယဖိသၣ်လီၤ. ဒီးလၢခံကတၢၢ်န့ၣ်ဒီး ပဒိၣ်ထီၣ်တၢ်ဖှီၣ်တၢ်ယာ်ဒီး ပကဘၣ်အိၣ်ယံၤဒီးပဟံၣ်ဖိဃီ ဘၣ်အိၣ်ယံၤဒီးယပၢ်လီၤ. ဒီးယပၢ်ကွၢ်ဒိၣ်ထီၣ်ယၤလီၤ. နာ်က့တုၤလၢယပၢ်ကသံအနံၤန့ၣ် ယက့ၤကွၢ်ဘၣ်အီၤ, ဒီးအဝဲဆိးက့လၢခံကတၢၢ် 5 လါ 6 လါန့ၣ် ယကွၢ်ဘၣ်အီၤ, ဒီးလၢအကတၢၢ်တလါလၢ သံသံမူမူ နီၣ်သးတထံၣ် တနီၣ်သးတထံၣ် ယကွၢ်ဘၣ်အီၤ, ဒီးလၢခံကတၢၢ်တနွံန့ၣ်ဒီး မ့ၢ်ဘၣ်တဲန့ၣ်ဒီး အိၣ်လၢယစုညါသးအပူၤ မုၢ်ဆါမုၢ်နၤ, ဒီးအဝဲသံဝဲဒၣ်လၢ ယစုညါ ယစုပူၤလီၤမ့ၢ်နီၤ. ဒီးတၢ်လဲၤခီဖျိသ့ၣ်တဖၣ်အံၤ တၢ်မၤအသးသ့ၣ်တဖၣ်အံၤန့ၣ်ဒီး ဒုးနၢ်ပၢၢ်က့ၤယၤ ဒ်မ့ၢ်ကလံာ်စီဆှံတဲဘၣ်ပှၤအသိးန့ၣ်လီၤ. ဖိသၣ်သ့ၣ်ဧၢ, စူၢ်သုမိၢ်သုပၢ်လၢကစၢ်အပူၤတက့ၢ်. အဂ့ၢ်ဒ်အံၤ, တၢ်န့ၣ်မ့ၢ်အတီအလိၤလီၤ. ယူးယီၣ်နမိၢ်ဒီးနပၢ်တဂ့ၤ. တၢ်န့ၣ်မ့ၢ်တၢ်မၤလိာ်အခီၣ်ထံးတဘီလၢအအိၣ်ဒီးတၢ်စံးပာ်လီၤ. ဒ်သိးနကဘီၣ်ဒီးညီထီၣ်ဒီးနသးကကၢကခိၣ်လၢဟီၣ်ခိၣ်ချၢလီၤ. မ့ၢ်ဘၣ်ကွၢ်လၢယနီၢ်ကစၢ်ဒၣ်ယဲန့ၣ်ဒီး ကဘၣ်ဆိၣ်ဂ့ၤအိၣ်မူ ဘၣ်ဘျုးဘၣ်ဖှိၣ်ထဲအံၤန့ၣ်ဒီး တသ့ဘၣ်. ကဘၣ်အိၣ်မူဘၣ်တုၤလၢအနံၣ်လါဝဲနာ်က့ဒီးတသ့ဘၣ်. တၢ်ဆိၣ်ဂ့ၤအါမံၤအကျါန့ၣ်ဒီး ယနၢ်ပၢၢ်လၢအဝဲအံၤမ့ၢ်စ့ၢ်ကီးတၢ်ဆိၣ်ဂ့ၤတမံၤ, ယမၤဘျုးဘၣ်က့ၤ, ယမၤဂ့ၤဘၣ်က့ၤ, ယကွၢ်ဘၣ်က့ၤ ယပၢ်အတၢ်အိၣ်မူလၢခံကတၢၢ်ဖုၣ်ကိာ်ဖိအံၤ လံာ်စီဆှံတဲဘၣ်ပှၤ ဒ်ဖိလံၤအသိးန့ၣ်ဒီး, တၢ, ဖဲအံၤန့ၣ်တဲဝဲဒၣ် ဖိသၣ်သ့ၣ်ဧၢ, စူၢ်သုမိၢ်သုပၢ်, obey your parents. ဖိသၣ်သ့ၣ်ဧၢ, ဖိသ့ၣ်လံၤသ့ၣ်ဧၢ, အဝဲအံၤမ့ၢ်တၢ်မၤလိာ်လီၤ. ပကဘၣ် obey. ခံထံၣ်တထံၣ်န့ၣ်ဒီး တဲဝဲဒၣ် respect. မ့မ့ၢ်လၢ obey ဒုး choice တအိၣ်ဘၣ်. ပမိၢ်တဲဒ်လဲၣ်ဒ်လဲၣ်ဒီး ပဖိသၣ်ဒီးဘၣ်ဒိကနၣ်လီၤ. ပပၢ်တဲဒ်လဲၣ်ဒ်လဲၣ် ဘၣ်ဒိကနၣ်လီၤ. မ့မ့ၢ်လၢ respect ဒုး ပအိၣ်ဒီးပတၢ်သ့ၣ်ညါလံသၢ. တဘျီတခီၣ်ပပၢ်တဲပှၤ, တဘျီတခီၣ်ပမိၢ်တဲပှၤ, ပတမိၣ်သးတူၢ်လိာ်ဘၣ်, ပသ့ၣ်ညါလၢတဘၣ်ဘၣ်. ဘၣ်ဆၣ်သနာ်က့ ကစၢ်ယွၤတဲဒၣ် respect, ယူးယီၣ်ပာ်ကဲ. ဒီးအကတၢၢ်တထံၣ်မုၢ်ကန့ၣ် တဲဝဲဒၣ် honor, respect, honor. ခဲအံၤ ပှၤလၢအကွၢ်ဝဲဒၣ် သူၣ်က့သးပှၢ် ပှၤဘၣ်က့ဘၣ်ကွဲးသ့ၣ်တဖၣ်အံၤ, အဝဲသ့ၣ်တဖၣ်မၤဝဲဒၣ်တၢ်မၤသၢတီၤတပတီၢ်လၢအမ့ၢ်ဝဲဒၣ် တၢ်ဟ့ၣ်လၤဟ့ၣ်ကပီၤ, တၢ်ယူးယီၣ်ပာ်ဒိၣ်ပာ်ကဲသူၣ်က့သးပှၢ်, တၢ်အၢၣ်လီၤအါ, တၢ်မၤလိာ်အါထံၣ်အကျါ, တၢ်မၤလိာ်ဝဲဒၣ်ထဲတထံၣ်လီၤ. လၢအိၣ်ဒီးအတၢ်အၢၣ်လီၤအီလီၤ လီၤတံၢ်လီၤဆဲး လၢအမ့ၢ်ဝဲဒၣ် မ့ၢ်ကဒ်ပဖးဒီးပနၢ်ဟူအသိးန့ၣ်လီၤ. ပမ့မ့ၢ်ပှၤလၢအသ့ယူးယီၣ်ပာ်ကဲပမိၢ်ပပၢ်န့ၣ်ဒီး အဝဲအံၤမ့ၢ်တၢ်မၤလိာ်အခီၣ်ထံးတထံၣ်လၢအအိၣ်ဒီးတၢ်စံးပာ် အခီပညီဒီးအိၣ်ဒီးတၢ်အၢၣ်လီၤအီလီၤလီၤတံၢ်လီၤဆဲး လၢနကဘီၣ်ထီၣ်ညီထီၣ် ဒီးနကအိၣ်ကၢအခီန့ၣ်လီၤ. အဃိသတးန့ၣ်ဒီး အဝဲအံၤမ့ၢ်ကစၢ်ယွၤအတၢ်အၢၣ်လီၤအီလီၤလီၤ. ပအဲၣ်ဒိးဘီၣ်ထီၣ်ညီထီၣ်လၢ ပတၢ်အိၣ်မူကိးဂၤဒဲးန့ၣ်လီၤ. ဒ်န့ၣ်အသိး ပအဲၣ်ဒိးအိၣ်ကၢအိၣ်ခီကိးဂၤဒဲး လၢဒူလၢၢ်ခိၣ်အံၤန့ၣ်လီၤ. ကစၢ်ယွၤကလုၢ်ကထါအၢၣ်လီၤတၢ်ဒီးပှၤ အဝဲအံၤမ့ၢ်တၢ်မၤလိာ်ထဲတဘီလၢအအိၣ်ဒီးတၢ်စံးပာ်လၢအအိၣ်ဒီးတၢ်အၢၣ်လီၤအီလီၤလီၤတံၢ်လီၤဆဲး ပမ့မ့ၢ်ပှၤလၢအယူးယီၣ်ပာ်ကဲ သူၣ်က့သးပှၢ်မိၢ်ပၢ်န့ၣ် အဃိသတးန့ၣ်ဒီး ဖိသၣ်လံၤသ့ၣ်ဧၢ, သုတၢ်အိၣ်မူလၢဟီၣ်ခိၣ်အံၤအချၢ, အိၣ်မူလၢအမဲရကၤ, အိၣ်မူလၢတၢ်လီၢ်ဖဲလဲၣ်တတီၤန့ၣ်ဒီး ယွၤကလုၢ်ကထါန့ၣ်တီန့ၣ်လီၤ. သုမ့ၢ်အဲၣ်ဒိးဘီၣ်ထီၣ်ညီထီၣ်အိၣ်ကၢအိၣ်ခီန့ၣ်ဒီး လံာ်စီဆှံတဲဒၣ်သုကဘၣ်ယူးယီၣ်ပာ်ကဲသုမိၢ်သုပၢ်န့ၣ်လီၤ. ဘၣ်သ့ၣ်သ့ၣ်သုကတဲလၢ old school, ဘၣ်သ့ၣ်သ့ၣ်သုကတဲလၢတနၢ်ပၢၢ်, ဘၣ်သ့ၣ်သ့ၣ်သုကတဲလၢတကျၢၤ, လံာ်စီဆှံတဲဒၣ် သုမိၢ်ဒီးသုမိၢ်လီၤ, သုပၢ်ဒီးသုပၢ်လီၤ, ပမိၢ်ဒီးပမိၢ်လီၤ, ပပၢ်ဒီးပပၢ်လီၤ. ပမ့ၢ်ယူးယီၣ် ပမ့ၢ်ပာ်ကဲအီၤ ပကဘီၣ်ထီၣ်ညီထီၣ် ပကအိၣ်ကၢအိၣ်ခီန့ၣ်လီၤ. လၢလံာ်ခံစီၤပၤ အဆၢဒိၣ် 2 အဆၢဖိ 23 ဒီးဆူမဲာ်ညါ, ဒီးဟးထီၣ်ဆူဘ့ၤသ့လး, ဒီးလဲၤဝဲလၢကျဲပူၤ, ဒီးဖိသၣ်ပိာ်ခွါ 10 တဖၣ် ဟဲထီၣ်လၢဝ့ၢ်ပူၤ, ဒုးဒွဲၣ်အီၤဒီးစံးဝဲဒၣ်, လဲၤထီၣ်ပှၤကျါခိၣ်ဧၢ, လဲၤထီၣ်ပှၤကျါခိၣ်ဧၢ, ဒီးဃၣ်ဃီၤအသးဒီးကွၢ်အီၤ, ဒီးဆိၣ်အူအီၤလၢယွၤအမံၤလီၤ. ဒီးတၤသူမိၢ်ခံဒု ဟဲထီၣ်လၢသ့ၣ်အကျါ, ဒီးဖှီကွံာ်ဖိသၣ် 42 ဂၤလၢအကျါန့ၣ်လီၤ. လံာ်စီဆှံပာ်ဖျါဝဲဒၣ်ဖဲအံၤ တၢ်မၤအသး အဝဲအံၤမ့ၢ်ဝဲဒၣ်ဝံအ့လံယၤန့ၣ်လီၤ. အဝဲကလဲၤဝဲဒၣ်လၢတၢ်လီၢ်ဖဲအံၤန့ၣ် ကိးဝဲဒၣ်လၢ ဘ့ၤသ့လး, ခီပညီန့ၣ်ဒီး ကလဲၤဆူတၢ်ဘူၣ်တၢ်ဘါအလီၢ်, ယွၤအဝံတဂၤ ကလဲၤဆူ ထူအိၣ်ယွၤအိၣ်, တၢ်ဘူၣ်ထီၣ်ဘါထီၣ်ယွၤအလီၢ်, လဲၤလၢကျဲန့ၣ်ဒီး လံာ်စီဆှံတဲဒၣ် ဖိသၣ်ပိာ်ခွါဖိသ့ၣ်တဖၣ် ကတိၤတရီတပါအီၤ, ဒုးဒွဲၣ်ပယွဲအီၤ, ကတိၤနံၤကတိၤအ့အီၤ, ဒ်ဘၣ်တဲန့ၣ်ဒီး တယူးယီၣ်ပာ်ကဲ, တဟ့ၣ်လၤဟ့ၣ်ကပီၤ, ကိးဝဲဒၣ်လၢကျါခိၣ်, ကျါခိၣ် ခီပညီန့ၣ် ပှၤလ့ၤခိၣ် အခိၣ်သူတအိၣ်ဘၣ်. မ့ၢ်ကပှၤဟဲဒီးအကျါတဂၤန့ၣ် အခိၣ်လ့ၤလီၤ. ပှၤမ့မ့ၢ်ပှၤကျါခိၣ်န့ၣ်ဒီး နဘၣ်ပာ်ကဲဒိၣ်. လံာ်စီဆှံတဲဒၣ် ပှၤဖိသၣ်တဖၣ်အံၤန့ၣ် ကိးဝဲဒၣ်ကျါခိၣ် ကျါခိၣ်တဲဝဲဒၣ်. ဝံတဂၤအံၤ, ပှၤကိးလၢပှၤကျါခိၣ်တဂၤအံၤ ကွၢ်ဃီၤဆူကစၢ်ယွၤ လံာ်စီဆှံတဲဒၣ်ဆိၣ်ဃီၤဝဲမး, နာ်က့ဒီးလံာ်စီဆှံတဲဒၣ် အဝဲအးလီၤလၢကစၢ်ယွၤစုပူၤ နမ့ၢ်ကွၢ်လၢလံာ်စီဆှံ version န့ၣ် တၤသူမိၢ်ခံဒုဟဲထီၣ်ဒီးအ့ၣ်သံဝဲဒၣ်ဖိသၣ်ပိာ်ခွါသ့ၣ်တဖၣ်အံၤ 42 ဂၤန့ၣ်လီၤ. တၢ်ယူးယီၣ်ပာ်ကဲသူၣ်က့သးပှၢ်အဆၢ နကဘီၣ်ထီၣ်ညီထီၣ် နကအိၣ်ကၢအိၣ်ခီ, နတယူးယီၣ်ပာ်ကဲ, နဒုးဒွဲၣ်စံးအၢ နမၤတရီတပါမိၢ်ပၢ်သူၣ်က့သးပှၢ်န့ၣ်ဒီး လံာ်စီဆှံတဲဝဲဒၣ် ဆှီဝးဃး, လံာ်စီဆှံတဲဒၣ်ဖဲအံၤတၤသူ, အဃိသတးန့ၣ်ဒီး မ့ၢ်တၢ်လီၤပျံၤထဲလဲၣ်. တၢ်ဂ့ၢ်ဝဲန့ၣ်အဃိသတးဒီး ပဝဲပှၤကူပှၤကညီ ပဝဲပှၤကညီဖိတဖၣ်အံၤ ပမိၢ်ပပၢ် သိၣ်လိမၤယုာ်ပှၤလၢပကဘၣ်သ့ယူးယီၣ်ပမိၢ်ပပၢ်. ခဲအံၤပဟဲတုၤလၢထံသၢဘ့ၣ်ကီၢ်သၢဘ့ၣ် ပဖိတနီၤနီၤန့ၣ်ဒီး တဘၣ်တဲလၢယူးယီၣ်တဂ့ၤ, ပၢနုာ်က့ၤအမိၢ်အပၢ်ဖံဖုလၢထီၣ်ဘိပူၤဒံး. စွဲတရၣ်အမိၢ်အပၢ်ဖံဖုဒံး, နမ့ၢ်အူဒၢကလီၤပံာ်လၢတၢ်ခံးသူ, နကကဲထီၣ်စိဝါဃးအဆၣ်, နကကဲထီၣ်ဝဲဒၣ် တၢ်သူမိၢ်အဒုၣ်အဒါန့ၣ်လီၤ. ကစၢ်ယွၤအိးထီၣ်ကျဲ လၢပဝဲပှၤကညီဖိသ့ၣ်တဖၣ်အံၤအဂီၢ်လၢပနၢ်တပၢၢ်ဘၣ်. ပဘၣ်ဘျုးဘၣ်ဆိၣ်အံၤ လီၤလးဒိၣ်မး. ပအိၣ်လၢဒဲကဝီၤအခါ ပၢ်ဖုတဂၤတဲဝဲဒၣ်ဒ်အံၤ, ယလံၤဖိတဂၤအံၤန့ၣ် မၤဘျုးမၤဖှိၣ်ယၤလၢအိၣ်ဒံးလၢအမိၢ်အဟၢဖၢပူၤ. ယတဲအီၤ ဖုသရၣ်ဧၢ, မၤဘျုးမၤဖှိၣ်နၤဒ်လဲၣ်. တဲဝဲဒၣ်စးထီၣ်လၢအဝဲအမိၢ်ဒၢထီၣ်န့ၣ် အမိၢ်လဲၤအါဟၢဖၢန့ၣ် ပှၤထုးတၢ်လၢပဲလၢဒဲကဝီၤန့ၣ် ပှၤထုးအီၤ ဆီဒံၣ်လၢပဲဧါဒီးနီၤ, အလံၤမုၣ်အီၣ်ကသ့ဝဲလၢအိၣ်ဒံးလၢအမိၢ်အဟၢဖၢပူၤ. သးအီၣ်ဘၣ်ဝဲဒၣ် တၢ်လံၤမုၣ်တဂၤအံၤအဘျုးအဖှိၣ်လၢအိၣ်ဒံးလၢအမိၢ်အဟၢဖၢပူၤ, အီၣ်ဘၣ်ပဲဒီးဆီဒံၣ်. ခဲအံၤသရၣ်မုၣ်လၢမူန့ၢ်မနုၤလဲၣ်ဒုးတဲတဘၣ်ဘၣ်. ဟဲတုၤလၢအမဲရကၤခါန့ၣ် ယဖိခံနံၣ်ဖီလာ်ပှၤဘၣ်လဲၤထုးဒီးဝံၣ်, တၢ်နုၢ်ထံအမ့ၢ်ပဲအကူအမ့ၢ် nutrition အကလုာ်ကလုာ်, အဖိအီၣ်ပဲဘၣ်လီၤ အမိၢ်ပၢ်အီၣ်လဲၤကိၣ်လီၤ. ပဘၣ်ဘျုးဘၣ်ဆိၣ်ဂ့ၤသ့ဒ်လၢပအိၣ်လၢပမိၢ်ဟၢဖၢပူၤ, ပဘၣ်ဘျုးဘၣ်ဖှိၣ်သ့ဒ်တုၤလၢပခိၣ်ဝါမဲာ်ဘိၣ်, တၢ်ဝဲအံၤယွၤတၢ်ဆိၣ်ဂ့ၤလီၤဆီလီၤ. တၢ်ဆိၣ်ဂ့ၤဝဲအံၤန့ၣ်ဒီး ပဃုတဘၣ်ဘၣ်. ဒ်ယတဲလၢထးအသိး, လၢအပူၤကွံာ်ပှဲၤနံၣ်လဲၣ် ယလဲၤဘါယွၤဒ်အသိးလၢ တဝီလၢအကွၢ်ထွဲဝဲဒၣ်တၢ်ကရၢကရိလၢအကွၢ်ထွဲသးပှၢ်ယတဲ, ဒီးယနာ်လၢမုၢ်တနံၤန့ၣ်ဒီးတၢ်ဝဲအံၤ မၤသးသ့, ဘၣ်မနုၤလဲၣ်န့ၣ် တၢ်ခဲလၢာ်ကစၢ်ယွၤမၤအိၣ်ဒီးအဆၢကတီၢ်, ခဲအံၤကစၢ်ယွၤကတဲာ်ကတီၤ ပပှၤကလုာ်ပှၤကညီသ့ၣ်တဖၣ်လၢတၢ်သ့တၢ်ဘၣ်အါမံၤအကျါ, လၢတၢ်လဲၤထီၣ်တၢ်ဘျုးတၢ်ဖှိၣ်အါမံၤအကျါ, ဘၣ်သ့ၣ်သ့ၣ် တၢ်ကွၢ်ထွဲက့ၤသူၣ်က့သးပှၢ် တၢ်ကွၢ်ထွဲက့ၤပှၤက့ပှၤကွဲး, ဒ်အသိးမုၢ်တနံၤကက့ၤတုၤကဒါက့ၤလၢပပှၤကလုာ်အကျါ, ပမိၢ်ပၢ်ဖံဖု, ပှၤလၢအဟ့ၣ်လီၤတ့ၢ်အက့ၢ်အဂီၤအက့ၢ်အကွဲးအိၣ်အါမးအကျါ တယံာ်ဒံးဘၣ်သရၣ်တဂၤ, အဝဲလဲၤလၢပထံလီၢ်ကီၢ်ပူၤ, ဟဲပျးပှၤတၢ်ဂီၤ, သုသ့ၣ်ညါလီၤ. ပထံလီၢ်ကီၢ်ပူၤတၢ်ဒုးတၢ်ယၤအါ, တၢ်ဒုးတၢ်ယၤဆူၣ်, ပှၤသုးဖိပှၤဘၣ်မူဘၣ်ဒါသ့ၣ်တဖၣ် ဘၣ်ဟ့ၣ်လီၤအက့ၢ်အဂီၤ, ဘၣ်ဟ့ၣ်လီၤအနီၢ်ခိက့ၢ်ဂီၤသ့ၣ်တဖၣ်, ပှၤလဲၤပာ်အီၤလၢတၢ်လီၢ်တတီၤ, တနီၤနီၤညါဘီၣ်လီၤ. 18 နံၣ် 19 နံၣ် မဲာ်ချံတအိၣ်လၢၤဘၣ်, တနီၤနီၤဖီၣ်တအိၣ်လၢၤဘၣ်, တနီၤစုတအိၣ်လၢၤဘၣ်. ပှၤလဲၤပာ်အီၤလၢပှၢ်ပူၤ, တၢ်ဟးလီၢ်န့ၣ် ကဘၣ်ထီၣ်ဝဲဒၣ်န့ၣ် သ့ၣ်ခိၣ်ဆၢၣ်အဖီခိၣ်န့ၣ် သ့ၣ်ကျီၣ်အဖီခိၣ်, အဃီလၢကဘၣ်ထီၣ်ထီၣ်လီၤလီၤလၢအဟံၣ်ပူၤန့ၣ်, ဝၣ်က့ဖိ, မံလၢဖုတၢ်ခိၣ်, ယကွၢ်တၢ်ဝဲန့ၣ် အဲၣ်ဒိးမၤစၢၤ, သးအိၣ်မၤစၢၤ, နာ်က့မၤတသ့ မၤတန့ၢ် မၤတတုၤဘၣ်. နာ်က့န့ၣ်ဒီး တၢ်လၢယအဲၣ်ဒိးတဲန့ၣ်ဒီး မတၤသ့ၣ်ညါတဂၤလဲၣ်, တၢ်မၤဒ်တကလုာ်, မုၢ်တနံၤကကဲဘျုးကဲဖှိၣ်က့ၤလၢဖဲအံၤမ့ၢ်ဂ့ၤ, တုၤလၢပထံလီၢ်ကီၢ်ပူၤ, ပှၤဒ်န့ၣ်အသိးသ့ၣ်တဖၣ် မ့ၢ်တၢ်သမၢသ့ၣ်တဂၤလဲၣ်. တၢ်အံၤအဃိသတးဒီး ယအဲၣ်ဒိးဟ့ၣ်ဂံၢ်ဘါ, တၢ်ကရၢကရိလၢကွၢ်ထွဲသူၣ်က့သးပှၢ် ပှၤက့ပှၤကွဲးသ့ၣ်တဖၣ်အံၤ, မ်သုအိၣ်ဒီးတၢ်ထံၣ်လဲၢ်လဲၢ်ထီထီ သုတမ့ၢ်ထဲလၢအိၣ်မးတဂ့ၤ, ဒ်ယတဲမဟါနံၤကၢၢ်အသိး, ပဟးလၢ state ဂၤသ့ၣ်တဖၣ်, ပှၤနၢ်ဟူသုဂ့ၢ်သုကျိၤသုတၢ်ဖံးတၢ်မၤ, ပှၤသူၣ်ခုသးခု, ပှၤမိၣ်သးဟဲက့ၤပျီ, ဟဲက့ၤပျီဒီဒိၣ်လံ အမိၣ်သးဟဲက့ၤပျီအါဒံး, ဒီးတၢ်ဝဲအံၤမ့ၢ်တၢ်ဂ့ၤ, တၢ်ဘျုးတၢ်ဖှိၣ်ဖးဒိၣ်တခါ, လၢကဲဘျုးကဲဖှိၣ်န့ၣ်လီၤ. အဃိသတးန့ၣ်ဒီး, မၤလဲၢ်ထီၣ်သုဒဲ, မၤဒိၣ်ထီၣ်သုဟံၣ်, သုတၢ်ဖံးတၢ်မၤဝဲအံၤ သုမ့ၢ်ပှၤလၢအဘၣ်ဆိၣ်ဂ့ၤ, ကစၢ်ယွၤဟ့ၣ်သုတၢ်လၢ်တၢ်ကီလီၤဆီဒီး, ပှၤကညီကိးဂၤဒဲး အိၣ်ဒီးအဆၢကတီၢ်ဒၣ်ဝဲ, တၢ်ကတိၤတဲဝဲဒၣ် လၢနဖိသၣ်အခါန့ၣ်ဃုတၢ်ကူၣ်ဘၣ်ကူၣ်သ့, လၢနသးစၢ်န့ၣ်ဒီးဃုတၢ်ဖံးတၢ်မၤဒီးတၢ်ထူးတၢ်တီၤ, တုၤနသးပှၢ်န့ၣ်ဒီးဃုထၢဃုယွၤ ယပၢ်တုၤလၢသးပှၢ်မ့ၢ်ဆိးက့ၤနးထီၣ်န့ၣ်ဒီး, သးဝံၣ်တသီၣ်ဘၣ် နာ်က့အုၣ်ထါ, လၢအဂံၢ်ဆူၣ်ဘါဆူၣ်ဂၤတနၢ်ဟူ ဘူးဒံးဒီးနၤယွၤဧၢန့ၣ်သးဝံၣ်ဘၣ်, တုၤလၢသးပှၢ်ထီၣ်တကဲလၢၤဘၣ်န့ၣ်ဒီး, ဘူးန့ၢ်ဒီးနၤယွၤဧၢ. အဃိသတးန့ၣ်ဒီး တၢ်လၢအဲၣ်ဒိးဟ့ၣ်ဂံၢ်ဘါ ပှၤမၤတၢ်ဖံးတၢ်မၤတဖၣ်အံၤ နီၢ်ခိနီၢ်ခီ သုကွၢ်ထွဲသုမၤစၢၤအဂ့ၤကတၢၢ်, တၢ်ခွဲးတၢ်ယာ်မ့ၢ်အိၣ် လၢသူၣ်လၢသး လၢတၢ်လီၤထူလီၤယိာ်အဂီၢ်နာ်က့န့ၣ်ဒီး မ်ကမ့ၢ်သုတၢ်သးခုကစီၣ်အပျီစ့ၢ်ကီးန့ၣ်တက့ၢ်. ဘၣ်သ့ၣ်သ့ၣ် သုဃိ အဝဲကန့ၢ်ဘၣ် တၢ်သးခုကစီၣ်လၢခံကတၢၢ်, ကနၢ်ဟူဘၣ်တၢ်အုၣ်က့ၤခီၣ်က့ၤလၢခံကတၢၢ်, ကန့ၢ်ဘၣ်တၢ်မူလီၤထူလီၤယိာ်လၢခံကတၢၢ် မတၤသ့ၣ်ညါတဂၤန့ၣ်လဲၣ်. ပအဲၣ်ဘၣ်အနီၢ်ခိအသိးန့ၣ်ဒီး ပကအဲၣ်ဘၣ်အသးသမူ မ့ၢ်တၢ်လၢအကါဒိၣ်န့ၣ်လီၤ. ထါစံးထီၣ် ကတိၤဒိ အဆၢဒိၣ် 23, အဆၢဖိ 22, 23, 24, 25, ကနၣ်နပၢ်လၢအထီၣ်ဖိနၤအကလုၢ်တဂ့ၤ, ဒီးတုၤနမိၢ်နပၢ်သးပှၢ်ဒီးမၤတရီတပါအီၤတဂ့ၤ. အဆၢဖိ 25, မ်နမိၢ်ဒီးနပၢ်သးခု, ဒီးပှၤလၢအဆံးစၢ်နၤန့ၣ် သူၣ်ဖှံသးညီတက့ၢ်. ပတအဲၣ်ဒိးလၢမိၢ်ပၢ်ဖံဖု နီတဂၤလၢအအိၣ်လၢမူကၠုပှၤတီၤအကတီၢ်သူၣ်အုးသးအုးဘၣ်. လၢတၢ်န့ၣ်အဃိန့ၣ်ဒီး သုဝဲလၢအမ့ၢ်ဝဲဒၣ် ပဝဲဖိမုၣ်ဖိခွါအခၢၣ်စးသ့ၣ်တဖၣ်လၢသုဟံးထီၣ်ဖီၣ်ထီၣ်မူဒါဖးဒိၣ်အံၤ, သုကွၢ်ပမိၢ်တနီၤ, သုကွၢ်ပပၢ်တနီၤ, သုကွၢ်ပဖံပဖုတနီၤ, သုကွၢ်ပမုၢ်ဂၤဖါတံၢ်တနီၤ, သုကွၢ်ပနီၢ်ပကၠီတနီၤ, ဘၣ်သ့ၣ်သ့ၣ်တမ့ၢ်မိၢ်ပၢ်လၢအဆံးစၢ်န့ၢ်သုအိၣ်ဖျဲၣ်န့ၢ်သုဘၣ်. ဘၣ်ဆၣ်သနာ်က့ဒီး မ့ၢ်သုမိၢ်သုပၢ် လၢကစၢ်ယွၤဟ့ၣ်လၢတၢ်ဆၢကတီၢ်အံၤ, မ်နမိၢ်ဒီးနပၢ်သးခုဒီးပှၤလၢအဆံးစၢ်နၤန့ၣ် သူၣ်ဖှံသးညီတက့ၢ်.